ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ကိးနီၢ်ဂၤဒဲး ပဆၢဂ့ၤဆၢဝါလိာ်ပသးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤ ယၤဒီးပကၠီကီၢ်လီၤဆံ ပဟံးန့ၢ်သကိးတၢ်ဆၢကတီၢ်ဒီး ပကနုာ်လီၤတဲသကိးဝဲဒၣ်တၢ်ဂ့ၢ်အိၣ်တခါခံခါ ဘၣ်ဃးဒီးတၢ်ကွဲမုာ် ပှၤဆူ ပကဘၣ်က့ၤလီၤ ဒီးမၤသကိးက့ၤတၢ်လၢကီၢ်သူလ့ၤအပူၤန့ၣ်လီၤ. အဃိန့ၣ် တချုးဒံးလၢပလဲၤသကိးလၢတၢ်ကွဲမုာ် ပခိၣ်ပနၢ်တၢ်ကွဲမုာ်ဒံးပှၤအံၤန့ၣ်မးနီၤ ပသးအိၣ်တူၢ်လိာ်သုဝဲဒၣ်ကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. ခဲအံၤန့ၣ် တချုးလၢပနၢ်ဟူဒံးတၢ်ဂ့ၢ်တၢ်ကျိၤအကလုာ်ဘၣ်ဒီး ပကဟ့ၣ်လီၤဝဲဒၣ်တၢ်ဆၢကတီၢ်လၢပကၠီကီၢ်ဒိၣ်လါၡံအစုပူၤ ကအိၣ်ဒီးန့ၢ်ပှၤတၢ်ကွဲမုာ်မ့ၢ်ဂ့ၤ ကွၢ်လၢအဝဲဒၣ်ကတၢၢ်မ့ၢ်ဂ့ၤ အဝဲန့ၣ်ပကဟ့ၣ်လီၤတၢ်ဆၢကတီၢ်လၢနစုမး မ့ၢ်တၢ်ဘျုး နအံၤပသးခု အဆိကတၢၢ်ပသးခုစံးဘျုးဘၣ်ကစၢ်ယွၤ လၢအဟ့ၣ်ဒံးပှၤ တၢ်ဆၢကတီၢ်ပာ်မူဒံးပှၤ ဒုးထံၣ်ဒံးပှၤလၢအစုတၢ်ဘၣ်တ့ ဒုးထွဲဒံးပခီ ဒုးမၤဘၣ်ဒံးပှၤလၢစုအတၢ်မၤတနံၤဒီးတနံၤ ပစံးဘျုးဘၣ်ကစၢ်ယွၤန့ၣ်လီၤ. ဒီးတကတီၢ်ဃီ ပစံးဘျုးဘၣ်စ့ၢ်ကီး ပသရၣ်ၡါနံၤ လၢအဝဲတူၢ်လိာ်မုာ်ပှၤလၢ ပကဘၣ်တဲသကိးတၢ် ပကဘၣ်ဟ့ၣ်သကိးတၢ်ထံၣ် ဒီးပကဘၣ်မၤသကိးခါဆူညါဒ်လဲၣ် လၢပပှၤကလုာ်လၢပမ့ၢ်အိၣ်ယံၤနာ်က့ဒီး ပကဘၣ်မၤသကိးဒ်လဲၣ် အီၣ်သကိးဒ်လဲၣ် ခါဆူညါလၢပပှၤကလုာ်တၢ်လဲၤထီၣ်လဲၤထီအဂီၢ်အဃိန့ၣ်ဒီး အန့ၣ်ဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်အဃိဒီး ပစံးဘျုးဘၣ်အဒိၣ်မး လၢကစၢ်ယွၤကဆိၣ်ဂ့ၤဆိၣ်ဝါအီၤ ပှဲၤဒီးနီၢ်ခိနီၢ်သးတၢ်ဂံၢ်တၢ်ဘါလၢပှဲၤဟံၣ်ဖိဃီဖိဒူၣ်ဖိထၢဖိ ဃုာ်ဒီးပှၤလၢဘၣ်ဃးဘၣ်ထွဲပုၢ်ဝဲၢ်ခဲလၢာ်န့ၣ်မ့ၢ်ပတၢ်စံးဘျုးဒီးဆၢဂ့ၤဆၢဝါဘၣ်ပသရၣ်စၢ်န့ၣ်န့ၣ်လီၤ. ဒီးတၢ်လၢယအဲၣ်ဒိးတဲခဲအံၤန့ၣ်ဒီး ဒ်ပသရၣ်စၢ်န့ၣ်ပာ်ဖျါထီၣ်ဝဲအခီၣ်ထံး ပခိၣ်ပနၢ်လုၢ်ဒိၣ်ပှ့ၤဒိၣ်တဂၤ အဝဲပာ်ဖျါထီၣ်ဒီးကွဲမုာ်က့ၤပဝဲ ဖိလံၤလၢထံဂၤကီၢ်ဂၤ ဒီးစံးဝဲလၢ သးဝဲ မ့ၢ်ဘၣ်ဃးလၢတၢ်ဒုးတၢ်ယၤပှၤဒုးဒုးဝဲသ့ မၤဝဲဘၣ်, မ့ၢ်ဘၣ်ဃးတၢ်ပၢတၢ်ပြးဟီဒုဒီး မၤဝဲ ပၢဝဲပြးဝဲတဘၣ်ဘၣ်အဃိဒီး အဝဲကွဲမုာ်က့ၤပဝဲထံချၢကီၢ်ချၢဒီး တချုးလၢ ပတဲထွဲဒံးတၢ်ဝဲအံၤအခံဒံးဘၣ်ဒီး ပကဒုးနၢ်ဟူဘၣ်သုလၢအကလုာ်ဖိတစဲးလၢအတၢ်ကွဲမုာ်အဖီခိၣ် ဒီးကနၣ်ဒီးကွၢ် ဒီပုၢ်ဒီဝဲၢ်မိၢ်ပၢ်သရၣ်သမါကနၣ်လိာ်ကွၢ် ဒီးမ့ၢ်ကြၢးလၢပက့ၤလီၤလံဧါ မ့ၢ်ပတကြၢးဒံးဘၣ်. ဘိးဘၣ်ဂီၢ်ဒီးလံ အဃိန့ၣ် ဆှၢလီၤဂ့ၤန့ၣ် ပဒိၣ်ပှၤလၢဘၣ်က့ၤလီၤပၢတၢ်ပြးတၢ် ထၢက့ၤတၢ်ခိတၢ်သွဲ ပာ်လီၤက့ၤ စီမံခန့်ခွဲ အိုချိုရေး သ့ၣ်မတၤသ့ၣ်တဖၣ်နီၤ လၢပအိၣ်လၢထံလီၢ်ကီၢ်ပူၤဒုး ဃ့ၢ်တူၢ်နၢ်ကွၢ်ကးနၢၤလီၤ, ပၢတၢ်တဘၣ် ပြးတၢ်တဘၣ်, အဃိန့ၣ် သုဝဲသုလဲၤအီၤလၢထံချၢကီၢ်ချၢဒီး ဟဲက့ၤဒီးမၤက့ၤ ဘာမှမစိုးရိမ်နဲ့ မြဝတီမြို့တော်မှာ အေးဆေးနေပါနော်။ ဦးပြောပြီးပြီ သူတို့တိုက်ချင်တာလည်း နှစ်ခုငါတိုက်ရင်တိုက် ကျန်တဲ့မြို့ထဲမှာ တံတားတို့ ရဲတို့ ဆိပ်ကမ်းရုံးတို့ အဲ့ဒီဟိုပေါ့ ထဲမှာ လုံးဝပေးမဝင်ဘူးနော်။ ဦးတို့ ဟန့်တားလုပ်ထားတယ် အတားအဆီးလုပ်ထားတယ်နော်။ သူတို့တွေကလေ တိုက်ချင်တာတိုက်ပါစေနော်။ ဒါပေမဲ့ ပြည်သူတော့ ထပ်ပြီးတော့ ဒုက္ခမရောက်တော့ ဦးကတော့ ပြောထားပြီးပြီနော်။ ဦးတို့အဖွဲ့လည်း ဟိုပေါ့ မြို့ထဲမှာ လေးငါးခြောက်ရာလောက် ထည့်ထားတယ် ဘာမှမပူနဲ့နော်။ ကာကွယ်ပေးမယ်နော်။ မၠၣ်ဝတံၣ်ဒုး ဘိးဘၣ်ဂီၢ်ဒီးလံ အဃိန့ၣ် ဆှၢလီၤက့ၤန့ၣ် ပဒိၣ်ပှၤလၢဘၣ်က့ၤလီၤပၢတၢ်ပြးတၢ် ထၢက့ၤတၢ်ခိတၢ်သွဲ ပာ်လီၤက့ၤ စီမံခန့်ခွဲ အိုချိုရေး သ့ၣ်မတၤသ့ၣ်တဖၣ်နီၤ လၢပအိၣ်လၢထံလီၢ်ကီၢ်ပူၤဒုး ဃ့ၢ်တူၢ်နၢ်ကွၢ်ကးနၢၤလီၤ, ပၢတၢ်တဘၣ် ပြးတၢ်တဘၣ်, အဃိန့ၣ် သုဝဲသုလဲၤအီၤလၢထံချၢကီၢ်ချၢဒီး ဟဲက့ၤဒီးမၤက့ၤ ဘာမှမစိုးရိမ် ဒီးပဒုးကနၣ်ပဒီပုၢ်ဒီဝဲၢ် မိၢ်ပၢ်သရၣ်သမါ ဒီးပှၤလၢအကနၣ်တၢ်ဖိသ့ၣ်တဖၣ် ခဲလၢာ်ဒီးသုနၢ်ဟူဘၣ်လံ. အအံၤပခိၣ်ပနၢ် လုၢ်ဒိၣ်ပှ့ၤဒိၣ်တဂၤ လၢအဝဲ ကွဲမုာ်က့ၤအဖိမုၣ်ဖိခွါလၢထံချၢကီၢ်ချၢ ဒ်သိး အနဂၤမၠၣ်ဝတံၣ်န့ၣ် ဆ့ဆိန့ၢ်လံ ဒီးကၢဃာ်န့ၢ်လံ အိၣ်လၢ ပဝဲ ပှၤတၢ်ပၢၢ်ဆၢဖိသ့ၣ်တဖၣ်အစုခဲလၢာ်လံ. လိၣ်ဘၣ်က့ၤဝဲ လၢပၢဝဲပြးဝဲတဘၣ်ဘၣ် လိၣ်ဘၣ်ဝဲဒၣ် ပှၤကလုာ်လၢထံချၢကီၢ်ချၢ ဒီးကွဲမုာ်က့ၤဝဲ ဒီးကဘၣ်က့ၤပၢက့ၤပြးက့ၤတၢ်အဃိသတးန့ၣ်ဒီး တၢ်တထံၣ်န့ၣ် အဆိကတၢၢ်န့ၣ် ယအဲၣ်ဒိးတဲ ပသရၣ်စၢ်န့ၣ် လၢပခိၣ်ပနၢ်တၢ်ကွဲမုာ်တဘျီညါအံၤန့ၣ်ဒီး နထံၣ်ဒ်လဲၣ်, ဒီးနဆိကမိၣ်ဒ်လဲၣ်, ဒီးနအဲၣ်ဒိးဟ့ၣ်ထီၣ် နၤတဂၤအဖီခိၣ်န့ၣ် နအဲၣ်ဒိးဟ့ၣ်ထီၣ်တၢ်ထံၣ်ဒ်လဲၣ်, ဒ်သိးပဝဲကမျၢၢ်သ့ၣ်တဖၣ် ပကသ့နၢ်ဟူ ပကသ့ပဲာ်ဖးနီၤဖးဒီးအိၣ်မူကတီၤဃာ်သး ခါဆူညါလၢကပၢတၢ်ပြးတၢ်အဂီၢ်န့ၣ် နအဲၣ်ဒိးတဲဒ်လဲၣ်, ဒီးလၢသရၣ်တဂၤ ပခိၣ်ပနၢ်တဂၤအတၢ်ကတိၤဖီခိၣ်န့ၣ် ထံၣ်ဒ်လဲၣ်န့ၣ် ယဆိနၤလၢ တကဟ့ၣ်ထီၣ်ပှၤလၢနတၢ်ထံၣ်မ့ၢ်သရၣ်. မ့မ့ၢ် အဝဲဒၣ် ယဆိကမိၣ်သးဒ်သိးလၢပှၤကနၢ်ပၢၢ်ဝဲရှဲဝဲအဂီၢ် တၢ်ကွဲမုာ်ဟီန့ၣ်န့ၣ် တၢ်ကွဲမုာ်ဝဲဒၣ် အကွဲမုာ်ဝဲဒၣ်လိၤလိၤ ပှၤတဖု ပှၤတကရၢအနီၢ်ကီၢ်န့ၣ် အတၢ်ကွဲမုာ်လိၤလိၤတခါ အဃိန့ၣ်ဒီး ဝံသးစူၤနဒုးကနၣ်ဆိပှၤဒံးဂၤဒီးလၢ အတၢ်သံကွၢ်လၢအခီၣ်ထံးတခါန့ၣ်ဒ်လၢ တဲမ့ၢ်ဝံၤမးဘျီဒီး ယကစးဘၣ်တဲဝဲဒၣ်ဘၣ်ဃးတၢ်တခါအံၤ အဝဲတၢ်အိၣ်ဒံးတခါဒံးဘၣ်ယၤဆှၢန့ၢ် ဆှၢန့ၢ်ပဝဲထံဖိကီၢ်ဖိတၢ်ကလုၢ်အဲၣ်ဒိးသ့ၣ်ညါဝဲဒၣ် ပကီၢ်သူလ့ၤခိၣ်နၢ်မၤဒ်လဲၣ် တၢ်သ့ၣ်တဖၣ်န့ၣ်လီၤ. သံကွၢ်န့ၢ်ပှၤယၤကဲနီၤ ယတဒီတကိးယၤဝဲ ကလုာ်န့ၣ် အဲၣ်ဒိးနၢ်ဟူကီး သုးက့ခိၣ်အဲၣ်ခွံအမ့ၢ်ဖံးမၤအီၣ်အီကီးလဲၣ် အိၣ်ဆူၣ်အိၣ်ချ့ ဘၣ်ကီဘၣ်ဒီဒံးကီး ဒီးသုးခိၣ်ကျၢၢ်ကီၢ်ခိၣ်နဒါမၠးဂၤမး မၤကီးလဲၣ်အီၣ်လဲၣ် မ့ၢ်တုၤဖဲလီၤ. မ့မ့ၢ်မ့ၢ် အဝဲဒၣ်မ့ၢ်ဒၣ်ပဟဲက့ၤဖဲအံၤ အဃိဒီးဒ်သိးပတဲသကိးလီၤ ယၤဒီးပကၠီကီၢ်ဒိၣ်လါၡ့ ပကမ့ၢ်ဒၣ်ကမျၢၢ်တဂၤဒီးတၢ်ကွဲမုာ်ပှၤဒီးတၢ်သံကွၢ်ပခိၣ်ပနၢ်မၤဒ်လဲၣ်. အဃိန့ၣ်ဒီးပအဲၣ်ဒိးတဲဒ်န့ၣ်လီၤ. တဲန့ၣ်ဒီးသံကွၢ်ဝဲဒၣ် တၢ်ကီၢ် KTLA ဒီး အိၣ်ဝဲဒၣ်တၢ်လီၢ်ခံတီၤလီၤ. အဃိဒီးအိၣ်ဝဲဒၣ်လၢသုးက့ လၢအဖျါထီၣ်မး အနီၢ်ကီၢ်ဒီးအဖိလံၤဒ်အိၣ်ဒီဒူၣ် တဂဲၤထၢၣ်ဒံးဘၣ်ဟီ ဆၢကတီၢ်တဘၣ်ဒံးဘၣ်. ပကတဲတ့ၢ်မးဒ်န့ၣ် ပှၤခိးကွၢ်လီၤတၢ်မ့ၢ်တၢ်တီအိၣ်ထဲလဲၣ်တအိၣ်ထဲလဲၣ် ဒ်အံၤဒီးပကကွၢ်ဒံးမး ခီမ့ၢ်န့ၣ်ဒီး တၢ်ဆၢထၢၣ်ဒ်ဘၣ်လံ နာ်က့ဒီးတၢ်ဖံးတၢ်မၤကျိၤကျဲမ့ၢ်တီ ဒီးလၢ diplomacy လၢတၢ်ဂဲၤထူရကီၢ်သဲးန့ၣ် ပတီၢ်အိၣ်ထဲလဲၣ်ဟီဒီး အဖိလံၤအိၣ်ဒီဒူၣ်လၢသုးက့ဂၤခဲလၢာ်ခဲဆ့ ထံဂုၤကီၢ်ဂၤန့ၣ်ဒီးကွၢ်ဟုၣ်န့ၣ်လီၤ. အဒိန့ၣ်ဒီး ခဲကဲန့ၣ်သံကွၢ်အဃိန့ၣ် ပကတဲတ့ၢ်မးလၢ ပ KTLA သုးခိၣ်ကျၢၢ်ဒီး တၢ်အိၣ်ဆူၣ်အိၣ်ချ့ နီၢ်ခိနီၢ်သး ဘၣ်ဂီၢ်ဘၣ်ဒွါလီၤ. တလိၣ်ဘၣ်ကိၢ်တၢ်လၢပဂီၢ်ဘၣ်. ပမ့ၢ်ဒၣ်ကီၢ်သူလ့ၤဖိလံၤဒ်သိးသိးန့ၣ်လီၤ. ဒီးပသုးခိၣ်အဲၣ်ခွံစ့ၢ်ကီးလၢ အလီၢ်အကျဲဒီး တၢ်အိၣ်ဆူၣ်အိၣ်ချ့နီၢ်ခိနီၢ်သးဒီးဘၣ်ဂီၢ်ဘၣ်ဒွါလီၤ. နာ်က့တမံၤဟီန့ၣ်န့ၣ် ဒ်အတၢ်သံကွၢ်အဲၣ်ဒိးအသိးန့ၣ် ပအဲၣ်ဒိးတဲဘၣ်ထံဖိကီၢ်ဖိဒ်လီၤ. KTLA အဝဲအိၣ်ဒီး KTL တခါ KTLA တခါ KTLA န့ၣ်ဒီးမ့ၢ်ဝဲဘၣ်ဃးဒီးသုးတပၤန့ၣ်လီၤ. လၢသုးတပၤဒီး ပအဲၣ်ဒိးတဲတ့ၢ်မး ပတၢ်ဂံၢ်ဆံးဘါစၢ်အိၣ်ဝဲဒၣ်ဒီဒူၣ်န့ၣ်လီၤ. ခီဖျိဒီးမၤဒ်လဲၣ်အီၣ်ဒ်လဲၣ်သံကွၢ်ဝဲန့ၣ် အဃိန့ၣ်ဒီး ပလိၣ်ဘၣ်ဝဲဒၣ် သုတၢ် ပှၤလၢသံကွၢ်ပှၤတၢ်တဂၤန့ၣ်ဒီး တၢ်မ့ၢ်ဘၣ်ဂီၢ်ဘၣ်ဒွါထီၣ်တၢ်လီၢ်တၢ်ကျဲမ့ၢ်န့ၣ် ပလိၣ်ဘၣ်ဝဲဒၣ်သုတၢ်ကၠိတၢ်မၤစၢၤ ဒ်သိးလၢကျိသ့ၣ်တဖၣ် တလိၣ်ပှၤကညီနီၣ်ဂံၢ်ဘၣ် ပှၤကညီနီၣ်ဂံၢ်ဒီး ပှၤရဲၣ်လီၤအသးဒီဒူၣ်ဒီး ပလိၣ်ဘၣ်ဒီးလၢတၢ်စုကဝဲၤမ့ၢ်ဂ့ၤန့ၣ်လီၤ. အဝဲန့ၣ်လၢသုးတကပၤ အဝဲဒၣ်ပလိၣ်ဘၣ်ဝဲဒၣ် ဒ်သိးနတၢ်သံကွၢ်အသိးဒီး ပအိၣ်ဒီးတၢ်ဂံၢ်ဆံးဘါစၢ် လၢပ KTLA တကပၤန့ၣ်ဒီး တၢ်စုကဝဲၤဒီးတဘၣ်ဂီၢ်ဘၣ်အဃိန့ၣ်ဒီး နသူၣ်မ့ၢ်အိၣ်သးမ့ၢ်အိၣ် ဒီးနတၢ်မ့ၢ်အဲၣ်ဒိးပာ်ဖျါလီၤတၢ်အဲၣ်တၢ်ကွံ လၢပ KTLA အဖီခိၣ်ဒီးအဝဲန့ၣ် တၢ်လီၢ်အဝဲဒၣ်ပလိၣ်ဘၣ်ဝဲဒၣ်တၢ်စုကဝဲၤလီၤန့ၣ်ဒီး ပအဲၣ်ဒိးတဲဘၣ်နၤဒ်န့ၣ်န့ၣ်လီၤ. နမ့ၢ်ခိၣ်နၢ်ဒါဖးဒိၣ်တဂၤအဃိန့ၣ်ဒ်နတၢ် နအဲၣ်ဒိးသ့ၣ်ညါအဃိဒီး ပအဲၣ်ဒိးတဲဘၣ်နၤဒ်န့ၣ်. ခံခါတခါအံၤန့ၣ် လၢတၢ်ပၢတၢ်ပြးပ KTLA တၢ် KTL ပမ့ၢ်တဲလၢအဂၤတထံၣ်ဒီး Government of ကီၢ်သူလ့ၤ, ကီၢ်သူလ့ၤအပဒိၣ် လၢတၢ်ပၢတၢ်ပြးတကပၤန့ၣ်ဒီး ဒ်န့ၣ်အသိးစ့ၢ်ကီးန့ၣ်လီၤ. ပကတဲာ်ကတီၤသးဒ်အိၣ်လံ. တၢ်ခဲလၢာ်ခဲဆ့အဃိဒီးပ KTLA န့ၣ်ဒီး သုးန့ၣ်ဒီးပတၢ်ဂံၢ်စၢ်ဘါစၢ် အဃိဒီးခဲအံၤဒီးကျဲအိၣ်တဘိလၢပကဘၣ်မၤဆူၣ်ဒီးလၢပၢပြးန့ၣ်လီၤ. ပပၢပြးမ့ၢ်ဆူၣ်လံန့ၣ်ဒီး ပတိဝဲဒၣ် ပဖိပလံၤလၢအဂၤသ့ၣ်တဖၣ် ကဟဲအိၣ်ဖျါထီၣ်က့ၤဝဲဖျိဖျိဖျါဖျါပူၤ, မ့တမ့ၢ်လၢသုးနာ်က့န့ၣ်ဒီး ပသုးမ့ၢ်တဆူၣ်နာ်က့န့ၣ်ဒီး ပဖိပလံၤအိၣ်ဖျါမ့ၢ်တဘူးနာ်က့န့ၣ်ဒီး ထဲလၢတၢ်ပၢတၢ်ပြးန့ၣ် ပမ့ၢ်မၤဂ့ၤဂ့ၤဘၣ်ဘၣ် ဖျိဖျိဖျါဖျါ လီၤတံၢ်လီၤဆဲးန့ၣ်ဒီး ကီၢ်သူလ့ၤအဖိလံၤလၢကဟဲက့ၤဝဲဒၣ် ဒီးကဟဲက့ၤပာ်ဖျါထီၣ်က့ၤသးလၢအိၣ်လၢတၢ်ကရၢကရိပူၤန့ၣ် အဲၣ်ဒိးဟဲက့ၤကဲထီၣ်က့ၤထံကီၢ်ဖိလံၤန့ၣ် ကအိၣ်ဝဲဒၣ်အါဂီၢ်န့ၣ်လီၤ. အဝဲအံၤမ့ၢ်တၢ်လၢပဘၣ်မၤက့ၤအီၤ ဝဲဒၣ်တၢ်သံကွၢ်ဝဲဒီး တမ့ၢ်လၢပပာ်ဒ့ၣ်ပာ်ကမၣ်ပသုးခိၣ် ဖးဒိၣ်တဂၤတၢ်သံကွၢ်ဝဲဘၣ်. ပအဲၣ်ဒိးတဲဘၣ်က့ၤ KNLA မ့ၢ်ဂ့ၤ KTLA ခ့ၣ်ကိးဖုဒဲး နာ်က့လီၤလီၤဆီဆီဒီး KTL ကီၢ်သူလ့ၤ အပဒိၣ်ပပှၢ်သ့ၣ်တဖၣ် သုကဘၣ်မၤလီၤတံၢ်က့ၤ သု diplomacy လီၤတံၢ်လီၤဆဲး တၢ်ပၢတၢ်ပြးကျိၤကျဲလီၤတံၢ်လီၤဆဲးဒ်သိးလၢ ပှၤဂုၤပှၤကွၢ်အီၤကဖျါဖးအီၤကဘၣ်လီၤတံၢ်လီၤဆဲး သုတၢ်တိာ်တၢ်မုၢ်လၢ်န့ၣ် ကအိၣ်ဖျါထီၣ်လီၤတံၢ်လီၤဆဲးအဂီၢ်န့ၣ်န့ၣ် အဝဲအံၤမ့ၢ်တၢ်လၢပအဲၣ်ဒိးတဲဘၣ် ပဝဲဖိလံၤကိးနီၢ်ဂၤဒဲး လၢပအဲၣ်ဒိးကဲဝဲဒၣ်ကီၢ်သူလ့ၤအဖိလံၤ ဒီးအဝဲန့ၣ်မ့ၢ်ခိၣ်နၢ်လၢတၢ်ဃုထၢထီၣ်တ့ၢ်အီၤလၢ တကီၢ်ခါအဆၢကတီၢ် လၢတၢ်ဃုထၢထီၣ်ပတြီၢ်အဆၢကတီၢ်သ့ၣ်တဖၣ်အံၤစ့ၢ်ကီး သုကကွၢ်ဒီးသုကကၠီၣ်မဲာ်ကၠီၣ်နါ ပမ့ၢ်အိၣ်ဒ်အံၤ ပသုးဒၣ်ဂံၢ်စၢ်က့ၤ ပထံရူၢ်ကီၢ်သဲးဒီးလဲၤဒ်သိးပှၤဂၤကဒုကယီၢ်က့ၤ အဝဲဒၣ်ကဲဝဲဒၣ်တၢ်လၢအခီပညီဒီး တမ့ၢ်တၢ်မိၢ်လံၤမိၢ်ပှၢ်နီၢ်နီၢ်ဒံးဘၣ်, တတုၤထီၣ်ဒံးဘၣ်. အဃိန့ၣ်ဒီး ပနီၣ်ဂံၢ်စှၤမ့ၢ်ဂ့ၤ, ပသုးနီၣ်ဂံၢ်စှၤမ့ၢ်ဂ့ၤ, မၤတၢ်လၢအဘၣ်တခါအံၤမး ဖျိဖျိဖျါဖျါန့ၣ်ဒီး ပအဲၣ်ဒိးတဲဘၣ်ကီၢ်သူလ့ၤအဖိလံၤကိးနီၢ်ဂၤဒဲးန့ၣ်လီၤ. ဒီးခံဂၤတခါန့ၣ် ဒ်သိးမုၢ်ကၢၢ်လၢပတဲန့ၣ်လီၤ. တၢ်ကွဲမုာ်ဝဲဒၣ်ဒုး လၢမၠၣ်ဝတံၣ်ဒုး ဘၣ်လီၢ်ဘၣ်စးလံ ထီၣ်န့ၢ်က့ၤန့ၢ်လံ. အဝဲန့ၣ်ကမ့ၢ်ဝဲဒၣ်ဖဲပသုးခိၣ် ဒၣ်ဘီလဲၤထီၣ်ဒီး ဆှိထီၣ်က့ၤပှၤကညီအနီၣ်တယၢ်ဖဲန့ၣ်ဒီး ပသုးခိၣ်တဂၤမ့ၢ်အဝဲ အိၣ်လၢသုးက့ယဲၢ်န့ၣ်ဒီး မ့ၢ်မံပၢၢ်ထီၣ်ဖုသံပျီၢ်ဂီၤဘၣ် သဟးထံၣ်လၢပှၤကညီလဲၤယူၢ်ထီၣ်နီၣ်တယၢ်ဒံး အဝဲဆှၢလီၤတၢ်ကစီၣ်ဘျီဃီလၢဖိလံၤအိၣ်လၢထံဂုၤကီၢ်ဂၤန့ၣ် လီၤလီၤဆီဆီဒၣ်တၢ်တဲဝဲဒၣ်သုးခိၣ်ကျၢၢ်နၢၤဒါအဖိအလံၤ လၢအဃုထၢထီၣ်ကီးပဒိၣ်ပပှၢ်လၢထံချၢကီၢ်ချၢသ့ၣ်တဖၣ်န့ၣ် ဟဲက့ၤဒီးဟဲက့ၤဆီလီၤက့ၤ တၢ်ပၢတၢ်ပြး သုဝဲဒၣ်သုဒိၣ်လၢထံဂုၤကီၢ်ဂၤ ဒီးတၢ်ဃုထၢထီၣ်သု ပဒိၣ်ပပှၢ်လၢထံဂုၤကီၢ်ဂၤ သုတၢ်ကူၣ်ဘၣ်ကူၣ်သ့ အဲၣ်ဒိးတဲ အဲၣ်ဒိးတဲပတြၢၤပှၤဟါ မ့ၢ်တဲပှၤဒ်လဲၣ်ဟီဒီး ဝဲပကဟံးန့ၢ်လၢအဂ့ၤလီၤ. တၢ်လၢအတဲဝဲသ့ၣ်တဖၣ်ဒီးပကနၣ်တမုာ်လီၤ. ခီဖျိပအိၣ်လၢထံချၢကီၢ်ချၢ ပအိၣ်လၢထံသဘျ့ကီၢ်သဘျ့ဒီး ဖိလံၤဒီးဖံးလိမၤလိဘၣ်တၢ်ဒီး ဟဲက့ၤဒီးဆီလီၤက့ၤတၢ်ပၢတၢ်ပြး အဝဲန့ၣ်ဖဲပှၤလဲၤထီၣ်ဝဲဒၣ်တၢ်လီၢ်န့ၣ်ဒီး ပှၤဆီထီၣ်ဝဲဒၣ်နီၣ်တယၢ် ပှၤကညီနီၣ်တယၢ်န့ၣ်န့ၣ် ဒီးအဝဲတဘျီဃီန့ၣ်ဒီး အဝဲန့ၣ် မ့ၢ်အဲၣ်ဒိးပာ်ကွါဂီၤသးတကဲဧါ တယၢ်တဘၣ်ဘၣ် ခီဖျိဒီး သူၣ်ပိၢ်သးဝးက့ၤဧါ သူၣ်ခုသးခုက့ၤဧါ သးပိလိထီၣ်ဒ်ဒီးပတိၢ်တဘၣ်ဘၣ်. ဒီး အဝဲဆှၢတၢ်ကစီၣ်ဝံၤန့ၣ်ဒီး ယဆိကမိၣ်သးဒ် ကအိၣ်ဒၣ်တသီခံသီဧါ တနွံဖိဧါ ပထံၣ်ဘၣ်က့ၤလၢ နီၣ်တယၢ်န့ၣ်ဒီးတၢ်လဲၤဖျိလီၤဝဲ ယဆိကမိၣ်သးမ့ၢ်အတဲတၢ်ခါဒီး အကလုၢ်ခါဒီး အဲၣ်ဒိး delete က့ၤဝဲ ဆၢလၢအကစၢ်ဒ်က delete ဝဲ နာ်က့ဒီး ပှၤ copy အတၢ်အိၣ်လၢဟီၣ်ခိၣ်ချၢဒီဘ့ၣ် မၤဝဲတဘၣ်လၢၤဘၣ်. အဃိန့ၣ်ဒီး ပအဲၣ်ဒိးတဲတၢ်အံၤန့ၣ်ဒီး တၢ်အိၣ်သးဝဲဒ်ပတပာ်ဒံးပာ်ကမၣ်ပှၤကညီနီတဂၤဘၣ်. နာ်က့ဒီးပကွၢ်အံၤလၢခိၣ်နၢ်ဖးဒိၣ်တဂၤအံၤ အဝဲအိၣ်ဒၣ်လၢပသုးက့ယဲၢ်တကပၤ, ဝဲပကဲပှၤသုးက့ယဲၢ်ဖိအဃိဒီး တၢ်ဂ့ၢ်ကီမ့ၢ်ဟဲကဲထီၣ် တၢ်ဘၣ်ဂံာ်ဂုာ်မ့ၢ်ဟဲကဲထီၣ် တၢ်သူၣ်ပိၢ်သးဝးမ့ၢ်ဟဲကဲထီၣ် တၢ်သအုးသပှၢ်မ့ၢ်ဟဲကဲထီၣ်န့ၣ် တပူၤဒီးပှၤဘၣ်. အဃိန့ၣ်ဒီး အဝဲတခါအံၤန့ၣ်ဒီး ပကွၢ်က့ၤလၢခဲခဲခဲအံၤန့ၣ်န့ၣ် မၠၣ်ဝတံၣ်ဒ်မ့ၢ်တၢ်လီၤဆီကအိၣ်တမံၤမံၤဧါ, ကဒီးဖဲလၢပှၤတဲပှၤလဲၤဒုးန့ၢ်က့ၤန့ၢ်လံ, ဒီးတၢ်ခဲလၢာ်ခဲဆ့န့ၣ်ဟီဒီး အပှၤတဲက့ၤတၢ်လၢခံပယီၤတဂၤန့ၣ်ဒီး အဝဲကက့ၤလီၤက့ၤလၢနစုပူၤ, မ့ၢ်အတဲဝဲဒ်လဲၣ် အမၤဒ်လဲၣ် အီၣ်ဝဲဒ်လဲၣ် တၢ်အိၣ်သးမၤသးဒ်လဲၣ်, မ့တမ့ၢ်ဟီမ့ၢ်ပှၤတဲပယီၤကျိာ်တဂၤဒီး ပှၤလၢဟ့ၣ်လီၤတၢ်ကလုၢ်လၢ ဟဲက့ၤပၢထီၣ်တဂၤမ့ၢ် အသ့ၣ်ညါလိာ်အသးဒီးအမၤသကိးတၢ်ဟး အီၣ်မ့ၢ်ကပၢဃီဟးမ့ၢ် ပတနၢ်ပၢၢ်ဘၣ်. နခါန့ၣ်န့ၣ် အိၣ်ဒၣ်လၢ နစုပူၤခဲကၢၤ, တဲဒၣ်ယအဲၣ်ဒိးတဲတမံၤန့ၣ်န့ၣ် ပဒုးန့ၢ်သုမၠၣ်ဝတံၣ်န့ၢ်လံ, ဒီးဟဲက့ၤလီၤဒီးပၢတၢ်ပြးဒီး, ဒီးပပျဲလီၤဝဲဒၣ်ပှၤဖိသၣ် လဲၤလီၤဟးတဲဝဲတၢ်လီၤဆီတအိၣ်နီတမံၤဘၣ်. တထံၣ်ပှၤကညီသုးနီတဂၤဂၤ, မၠၣ်ဝတံၣ်န့ၣ်အိၣ်, BGF အိၣ်, ပယီၤ, ဒ်သိးလၢပျၢၤလီၤတၢ်လီၤဆီတအိၣ်နီတမံၤဘၣ်. ဒီးမ့တမ့ၢ်ဒ်န့ၣ်ဟီ ပခိၣ်ပနၢ်တဂၤ ဆှၢန့ၢ်ပှၤတၢ်ကစီၣ်ခါမ့ၢ် မ့ၢ်အကွဲလီၤပှၤလၢပကက့ၤလီၤဖဲန့ၣ်လီၤ မ့ၢ်ကဂဲၤပှၤဟး မ့ၢ်အကမၤဝဲဒ်လဲၣ်ပတိၢ်တဘၣ်ဘၣ်. အဃိန့ၣ်ဒီး ပကဲဒၣ်ထံဖိကီၢ်ဖိဒီး ကဲထီၣ်က့ၤတၢ်ဆိကမိၣ်ဆိကမးအါမး လၢပတဲအီၤတသ့တဘၣ်ဘၣ်. အဃိန့ၣ်ဒီး ပှၤတဲလၢမၠၣ်ဝတံၣ်ဒီးလီၤလံနာ်က့အီၤဒီး တၢ်ကးဒီးလၢထံဖိသကိးဖိလဲၤဝဲန့ၣ် ပှၤလ့ၣ်လိလၢပှ့ၤအီၣ်ဆါအီၣ်နံၤကဝဲၤပျီကဒီးလီၤ ဒ်သိးအဒ်လီၢ်လီၢ်လီၤ. အဃိန့ၣ်ဒီး တၢ်တခါအံၤဒ်ပခိၣ်ပနၢ်တၢ်ကတိၤတခါအံၤဒီး ယဲဒ်ယနၢ်ပၢၢ်အီၤတထီၣ်ဘးခဲလၢာ်ခဲဆ့ဘၣ်. အဃိန့ၣ်ဒီး ယက မ့ၢ်ကလၢနတဲကတၢၢ်က့ၤဘၣ်မနုၤလဲၣ်, ပှၤတဲတၢ်လၢပယီၤတဂၤန့ၣ် ယတနၢ်ပၢၢ်ဘၣ်. ယဆိကမိၣ်သးတဲဒ်လဲၣ်မ့ၢ် အတၢ်ဘၣ်ထွဲလိာ်အသးမ့ၢ် မ့တမ့ၢ်ဟီမ့ၢ် အီၣ်လိာ်တၢ်ကူၣ်ဟါ မ့တမ့ၢ်ဟီမ့ၢ် မၤဒ်လဲၣ်ဟီ ပတယၢ်တဘၣ်ဘၣ်. အဃိန့ၣ်ဒီး အဝဲဒ်ပက့ၤလီၤက့ၤတၢ်ဆၢကတီၢ်လၢပကၠီကီၢ်ဒိၣ်လါဆံ အဝဲဒ်နၢ်ပၢၢ်ပယီၤကျိၣ်စ့ဆိ ကနၣ်ဝဲကဘၣ်တကဲတမှဲအဃိဒီး မ့ၢ်ပက့ၤလီၤက့ၤတၢ်ဆၢကတီၢ်လၢနစုပူၤမး မ့ၢ်တၢ်ဘျုးလီၤနီၤ, ဒီးပသရၣ် ဆါရှဲပၠးပှၤဘၣ်ဃး ပခိၣ်ပနၢ်လုၢ်ဒိၣ်ပှ့ၤဒိၣ် တဂၤကွဲမုာ်က့ၤ အပှၤကလုာ်လၢထံဂၤကီၢ်ဂၤ အဃိသတးန့ၣ်ဒီး ရှဲပၠးပှၤ ပကနၣ်အီၤဒီး ဖျါဝဲရှဲရှဲ ဒီးပဆိကမိၣ်ပတဲပှၤကညီကျိာ်လဲၤလဲၤဒ်ဒီး ပှၤကညီဖိကနၢ်ပၢၢ်လီၤ. ဘၣ်မနုၤလဲၣ်န့ၣ်ဒီး ပမ့ၢ်ပှၤကညီဖိကဘၣ်တိၢ်ကစၢ်ကျိာ်လီၤ. အဃိသတးန့ၣ်ဒီး အဝဲတဲဝဲက့ၤလီၤ ဒီးတၢ်လီၢ်တၢ်ကျဲန့ၣ် ပပှၤကလုာ် ဂုာ်န့ၢ်က့ၤဝဲ ပၢၢ်က့ၤဝဲန့ၣ်လံ ဘၣ်ဆၣ်လိၣ်ဒၣ်လၢတၢ်ပၢတၢ်ပြးဒီး ပမ့ၢ်ကနၣ်က့ၤလီၤ ပကတဲလၢ တၢ်ဘၣ်ကိးသုးခိၣ်ဒီး ပကသုးခိၣ်ဂီၢ်န့ၣ် သုးခိၣ်ဆံသူၣ်အီၤတဲဝဲဒီး တဘၣ်ကိၢ်တဂ့ၤ မ့မ့ၢ်လၢ 275 အတၢ်လီၢ်ဒ်န့ၣ် မ့ၢ်အဲၣ်ဒိးထီၣ်န့ၣ်ထီၣ် တဘၣ်နီတမံၤဘၣ် ဘၣ်ဃးလၢတိၤခးလၢ်မ့ၢ်ဂ့ၤ, ယဲမံၤယဲသးအိၣ်တၢ်လီၢ်မ့ၢ်ဂ့ၤန့ၣ် တဘၣ်မၤဘၣ်. ဒ်သိးထံဖိကီၢ်ဖိသုတဘၣ်ဒိဘၣ်ထံးအဂီၢ်တဂ့ၤန့ၣ် တဘၣ်မၤဘၣ်. ဒီးသးပျဲလီၤတ့ၢ်လံသးပှၤ 450,000 လၢပှၤပူၤမ့ၢ်ဂ့ၤ လၢခူလၢဝ့ၢ်မ့ၢ်ဂ့ၤ, တဲဝဲ ပယီၤသ့ၣ်တဖၣ်န့ၣ် တဘၣ်ကိၢ်တဂ့ၤ, တဲဝဲဒၣ်ပလံာ်သ့ၣ်ယဲသးသ့ၣ်န့ၣ်ကိၢ်တဂ့ၤ, သးပျဲလီၤဃာ်သးပှၤ လၢတၢ်ကအိၣ်ဒီသဒၢသုဂ့ၤဂ့ၤဘၣ်ဘၣ်လီၤ, တဘၣ်ကိၢ်ဘၣ်ဂီၤဘၣ်. မ့မ့ၢ်လၢ နံၣ်ခိၣ်ငါဒ်မ့ၢ်အဲၣ်ဒိးမၤန့ၢ်မၤလၢမၤဟီ, ဘၣ်ဃးလၢတိၤခးလၢ်မ့ၢ်ဂ့ၤ, မ့ၢ်ဘၣ်ဃးလၢ ယဲမ့ၢ်ယဲသးအိၣ်တၢ်လီၢ်မ့ၢ်ဂ့ၤန့ၣ်ဒီး သးဟံးတၢ်ဒီသဒၢအဂ့ၤဂ့ၤဘၣ်ဘၣ်လီၤ, တဘၣ်ကိၢ်ဘၣ် ပှၤခံဂၤတဂၤဟီဒီး တဲတက့ၤပၢတဂၤ လၢန့ၣ်ဟါတဲတဘၣ်ကိၢ်ဂၤတဂ့ၤ, အအိၣ်ဆိးဃာ်ဝဲလီၤတံၢ်လံ, ဒီးပမၤတဘၣ် နာ်က့ဒ်လဲၣ်ဒ်လဲၣ်ခီန့ၣ်ဒီး အဝဲန့ၣ်မ့ၢ်ဒၣ် တၢ်တဲတခါလၢယတဲလၢပသရၣ်ရှဲဝဲမ့ၢ်အဲၣ်ဒိး ပရှဲအါထီၣ်က့ၤဝဲဒၣ် ဆံသရူးဂၤတၢ်တဲ, ဒီးတၢ်ခံထံၣ်တ့ၢ်အီၤ ယအဲၣ်ဒိးတဲယၤအံၤ ဒီး သုကီၢ်ဝဲဒၣ်သုးခိၣ်ကျၢၢ်နၢၤ သုးကီၢ်ခိၣ်ကီၢ်နၢ် နၢၤဒါတဂၤဒီး သုးခိၣ်သုးနၢ်အဲၣ်ခွံတဂၤန့ၣ် အိၣ်ဆူၣ်အိၣ်ချ့ဂီၢ်ဧါ, မ့ၢ်မၤဃီဒ်လဲၣ် အီၣ်ဃီဒ်လဲၣ်, ယအဲၣ်ဒိးတဲအါထီၣ်ဝဲဒၣ်တၢ်ဂ့ၢ်ဝဲန့ၣ်တထံၣ်ဖိ, ဒီးတၢ်လၢယအဲၣ်ဒိးတဲခဲအံၤ ယပှၤကလုာ် ယခိၣ်ယနၢ် သူၣ်ဒူသးမှံ ဒိၣ်ပလၢဆံးကတၢၢ်ခဲလၢာ်သ့ၣ်သုဧၢ, ယၤတဂၤယတၢ်ကွၢ် ယတၢ်ကနၣ် ယအဲၣ်ဒိးဟ့ၣ်ထီၣ်ယတၢ်ထံၣ်, မ့ၢ်အဘၣ်ကမၣ်, မ့ၢ်ဘၣ်ဒီး ဟံးန့ၢ်မ့ၢ်ကမၣ်ဒီးတဲကွံာ်ပမံၤကမျၢၢ်လီၤ. ပမ့ၢ်တဝးကီၢ်သးတဝးယီၤဘၣ်. ပသ့ဒီးပှၤသ့န့ၢ်ပှၤကအိၣ်ဝဲ, ပှၤဘၣ်ဒီးပှၤဘၣ်န့ၢ်ပှၤကအိၣ်ဝဲလီၤ. ဘၣ်ဆၣ်နာ်က့ ယအဲၣ်ဒိးတဲကါအံၤလၢ တၢ်တဲအဖီခိၣ်သ့ၣ်တဖၣ်အံၤ လၢပဝဲ KTLA အတၢ်ဂဲၤဆၢထၢၣ်န့ၣ်ဒီး မ့ၢ်ဒံးဒၣ်ဖိသၣ်ပတီၢ်လီၤ. ပှၤအိၣ်ဖျဲၣ်ထီၣ် 3 နံၣ်တဂၤန့ၣ် အတၢ်ပူၤဒီးဒဲးဖၢၣ်ဒံးဘၣ်. ဒီးပဝဲပတၢ်ပၢၢ်ဆၢန့ၣ် အိၣ်ဖျဲၣ်ဃီလၢ 1949 တုၤလၢ 76 နံၣ်လံ. ဒီးပမ့ၢ်တဲလိာ်သးလၢ လၢန့ၣ်တဖုထဲအံၤ လၢတဖုထဲန့ၣ်ဒီး ပမ့ၢ်ပှၤဒ်လဲၣ်တကလုာ်လဲၣ်, ဒီးပမ့ၢ် ပှၤလၢပတဲအီၤတဖုမ့ၢ်ပဒုၣ်ပဒါဟီဧါ, မ့တမ့ၢ်ဟီန့ၣ်မ့ၢ် ပပှၤကလုာ်ကဒဲကဒဲလီၤဧါ. အဃိသတးန့ၣ်ဒီး ပမ့ၢ်သ့ၣ်ညါလၢပပှၤကလုာ်ကဒဲကဒဲဒီး ပသးကမၤန့ၢ်က့ၤထံမၤန့ၢ်က့ၤကီၢ်လၢပပှၤကအိၣ်မုာ်ဆိးပၢၤအဂီၢ်, ပပှၤဒီကလုာ်ကအိၣ်ဒီးတၢ်ခွဲးတၢ်ယာ်အဂီၢ်, ဒီးပပှၤဒီကလုာ်ကဘၣ်တၢ်သ့ၣ်ညါပာ်ကဲအဂီၢ်, ပထံဖိကီၢ်ဖိကအိၣ်မုာ်ဆိးပၢၤဘၣ်အဂီၢ်, ပဟီၣ်ခိၣ်ကပံာ်ကအိၣ်ဘၣ်လၢအလီၢ်ဒီး ပကဘၣ်ပၢဘၣ်ပြးဘၣ်က့ၤအလီၢ်န့ၣ်ဒီး ပကဘၣ်ဃူလိာ်ဖိးလိာ်က့ၤသး, ဒီးပကဘၣ်ဂ့ၤမ့ၢ်စၢ်တဂၤဒီး ဝံၤဆၢထၢၣ်က့ၤ ပှၤဂံၢ်ဆူၣ်တဂၤ ဘၣ်ဝံၤဆၢထၢၣ်က့ၤပှၤလၢအဂံၢ်စၢ်တဂၤ, ပှၤမဲာ်တထံၣ်တဂၤဒီး ကမီၤအကမူၤပှၤလၢအမဲာ်တထံၣ်, ဒီးပှၤလၢအဟးတသ့ဒီး ပှၤလၢအဟးသ့ကဘၣ်မူၤပှၤလၢအဟးသ့, ဒီးပမ့ၢ်က့ၤကွၢ်လၢပတၢ်ပီးတၢ်တဲမုၢ်မဆါတနံၤတဂၤဒီးတဂၤလၢ ပှၤဖီၣ်တၢ်စုကဝဲၤန့ၣ်ဒီး အလီၤဂာ်ဒ်ပှၤမဲာ်ဘျီၣ်မူလိာ်သး, ပှၤမဲာ်ဘျီၣ် ပှၤခီၣ်တဂ့ၤကွံာ်လိာ်သး, ပှၤမဲာ်တထံၣ်မူလိာ်အသးလီၤ. အဃိသတးန့ၣ် ဒ်သိးပှၤသးပှၢ်တဲ ထွံၣ်ဒီးထီၣ်ကံလိာ်သး ဝံဝံကွၢ်မဲာ်တဆှး, ဒီး အဝဲန့ၣ် ပမ့ၢ်က့ၤကွၢ် တၢ်ပၢတၢ်ပြး ပဒုၣ်ပဒါပဒုးအမ့ၢ်လီၤပှီၢ်လံ, အကွံခီၣ် မ့ၢ်လီၤပှီၢ်လံသပှၢ်ကတၢၢ်န့ၣ် ပတၢ်ထံၣ် ပတၢ်ဆိကမိၣ်မ့ၢ်အိၣ်ဘၣ်ဖုးဒ်န့ၣ် ပတၢ်ဒုးတၢ်ယၤန့ၣ် အကတၢၢ်ဝဲတသ့ဘၣ်. ပတၢ်ဒုးတၢ်ယၤကဒဲကဒဲန့ၣ် ကကဲထီၣ်က့ၤဒီးတၢ်ဒုးတၢ်ယၤလီၤ. အဝဲန့ၣ်ဒီးပကဘၣ်ထံၣ်ဆိဃာ် ပမ့မ့ၢ်ခိၣ်နၢ်တဂၤလၢသးပၢထံအီၣ်ကီၢ်လၢ အအိၣ်ဒီးအနီၢ်သံးလၢ အထံဖိကီၢ်ဖိကဘၣ်မုာ်ဘၣ်ခုၣ်လီၤဖိစိၤလံၤစိၤန့ၣ်ဒီး ဟီၣ်ခိၣ်ကသ့ၣ်ညါလၢ ဒီဖျၢၣ်ကသ့ၣ်ညါအီၤဒီး အပှၤကဒီကလုာ်ကစံးထီၣ်ပတြၢၤကသ့အဂီၢ်န့ၣ်ဒီး ကဘၣ်မ့ၢ်ခိၣ်နၢ်တဂၤလၢဃံၢ်တၢ်ဘျဲးယူၢ်တၢ်န့ၣ်ဒီး ဆိကမိၣ်တၢ်ဘျဲး, အီ ယမ့ၢ်တဲပှၤတဖုန့ၣ် မ့ၢ်ဒၣ်ပှၤဒ်သိးယၤ, ပှၤဖီၣ်တၢ်စုကဝဲၤဒ်သိးယၤ, ဒီးအတၢ်မိၣ်န့ၢ်သးလီမ့ၢ်ဒၣ်ဒ်သိးယၤ, ဒီးပပှၤကလုာ်လၢအလီၤမုၢ်ပြံပြါသ့ၣ်တဖၣ် ဒ်ပစံးတ့ၢ်အသိး ပှၤဖီၣ်တၢ်စုကဝဲၤလီၤမုၢ်ပြံပြါအံၤန့ၣ်ဒီး ပကသ့ဖီၣ်လိာ်က့ၤစု, ပကသ့ပျၢ်လိာ်သးတၢ်ကမၣ်, ပကသ့ဆီၣ်ထီၣ်လိာ်သး, နဲနအိၣ်လၢသုးက့န့ၣ်တဘ့ၣ်, ယဲယအိၣ်လၢသုးက့လၢတဘ့ၣ်, နာ်က့နတၢ်ဂံၢ်တၢ်ဘါ ယတၢ်ဂံၢ်တၢ်ဘါတအိၣ်ဝဲဒီး ဟဲလူၤထီၣ်ယၤ နတၢ်ဂံၢ်တၢ်ဘါတအိၣ်ဘၣ်ဒီး ယကလူၤထီၣ်နၤ, ဘၣ်မနုၤလဲၣ် ပဖီၣ်တၢ်စုကဝဲၤ ပတၢ်ဂဲၤလိာ်ဘှီလိာ်န့ၣ် မ့ၢ်ဒ်သိး ပန့ၢ်က့ၤထံကီၢ် ပန့ၢ်က့ၤတၢ်ခွဲးတၢ်ယာ်ဒ်သိး ပကအိၣ်က့ၤဒီး ပထံဖိကီၢ်ဖိကအိၣ်က့ၤဒီး အလီၢ်ဘၣ်ကျဲဘၣ်မ့ၢ်ဂ့ၤ, ပကအိၣ်က့ၤဒီး ပထံပကီၢ်န့ၣ် ပတၢ်ဂဲၤလိာ်န့ၣ်မ့ၢ်ဒၣ်ဒ်သိး ကမၤန့ၢ်က့ၤထံသဘျ့ကီၢ်သဘျ့လီၤ. ကမၤန့ၢ်က့ၤတၢ်ခွဲးတၢ်ယာ်လၢပပှၤဒီကလုာ်ကမိၣ်န့ၢ်သးလီအဂီၢ်ဒီး ပဝဲပတၢ်မိၣ်န့ၢ်သးလီအဂီၢ်လီၤန့ၣ်ဒီး မ့မ့ၢ်ခိၣ်နၢ်တဂၤလၢအိၣ်ဒီးအကံၢ်ကၠီန့ၣ်ဒီး ကမ့ၢ်တၢ်ဒ်န့ၣ်, ယမ့ၢ်က့ၤကွၢ်လၢအတၢ်ပီးတၢ်တဲန့ၣ်ဒီး အတဲပှၤတဂၤဆိးက့ဒီး အဝဲဆိးက့က့ၤ, အတဲပှၤတဂၤမဲာ်တထံၣ်ဒီး အဝဲမဲာ်တထံၣ်က့ၤ, အတဲပှၤတဂၤခီၣ်တဂ့ၤဘၣ်ဒီး အဝဲခီၣ်တဂ့ၤက့ၤ, ဘျီဒီး အတဂ့ၤခံဂၤလၢာ်ဘျီန့ၣ်ဒီး ပှၤမဲာ်ဘျီၣ်မူလိာ်သးလၢလီၤတဲာ်ဝဲတၢ်ပူၤဒ်သိးသိးန့ၣ် ယၤတဂၤယတၢ်ကွၢ်န့ၣ်, အဒီးမ့မ့ၢ်ခိၣ်နၢ်တဂၤလၢအိၣ်ဒီးအကံၢ်ကၠီန့ၣ်ဒီး KTLA န့ၣ် အတၢ်ပညိၣ်တၢ်ကွၢ်စိန့ၣ် တၢ်လၢ KTLA န့ၣ် မ့ၢ်ဒၣ်ကီၢ်သူလ့ၤဖိမုၣ်ဖိခွါ ပဝဲနာ်က့ ပဆ့ကၤထၢၣ်ဖိလိာ် ပကွဲးလီၤလၢ ကီၢ်သူလ့ၤသုးမုၢ်ဒိၣ်ဒီး KNLA နာ်က့ အိၣ်ကီၢ်သူလ့ၤ, KNDO န့ၣ် အိၣ်ကီၢ်သူလ့ၤ, DKBA န့ၣ် ကွဲးဝဲကီၢ်သူလ့ၤ, ဒီးပထံပကီၢ်ကီၢ်သူလ့ၤဒီး ပမိၢ်ပၢ်ဖံဖုကီၢ်သူလ့ၤတဘ့ၣ်န့ၣ် တၢ်နီၣ်တၢ်ဘျးအိၣ်ဒံးဧါ. ကီၢ်သူလ့ၤတဘ့ၣ်န့ၣ် တမ့ၢ်လၢ ပမ့ၢ်တဲနာ်က့ independent, independent ကွၢ်ပနီၣ်တယၢ်သု, ပပှၤကလုာ်အနီၣ်တယၢ်သု, ထံကီၢ်နီၣ်တယၢ်သု, ကျိ တၢ်ကတိၤခဲလၢာ်ဟီၣ်ခိၣ်ချၢဃ့ဘၣ်တၢ်ကိးလၢကျိ မုၢ်ယဲၢ် တၢ်လၢမုၢ်နုာ်တုၤလၢအကပှ့ၤထီၣ်ဘျီန့ၣ် ပှၤအိၣ်လၢ ပှၤအိၣ်လၢတၢ်ခံးကျါသ့ၣ်တဖၣ်န့ၣ် သူၣ်ခုသးခု ထိၣ်ဖိလံၣ်ဖိကမၤအံၣ်အိၣ်ဒီးဖဲမုၢ်ဆဲးတရူးအကစၢၢ်ထံၣ်ဘျီန့ၣ် ထိၣ်ဖိလံၣ်ဖိကဘၣ်လုၢ်အီၣ်နီၢ်ခိသးသမူန့ၣ် ကမၤစံၣ်ကၠိထီၣ်ဘျီဃီလီၤ. လၢကဘၣ်အိၣ်မူ ကဘၣ်တၢ်ကတိၤ ဒီးတၢ်ကွဲးလၢကီၢ်လၤကျိာ် ပယီၤကျိာ်ဒ်ပစံးတ့ၢ်အသိး, ဒီးပမ့ၢ်က့ၤကွၢ်ဒီးတၢ်ခဲလၢာ်န့ၣ် ပပှၤကလုာ်အနီၣ်တယၢ်ဘ့ၣ် တၢ်အိၣ်ဖျါန့ၣ်ဒီး မ့ၢ်ဝဲဒၣ် freedom speech ပတဲလၢ သဘျ့လၢ ကီၢ်သူလ့ၤတၢ်သဘျ့ ပနီၣ်တယၢ်ဘ့ၣ် သဘျ့လၢတအိၣ်ဒီးတၢ်ဒူၣ်တၢ်ဆၢလၢ ကလုာ်ဒူၣ်နီတဖုအဖီခိၣ်, ရ့သကိးသ့ မၤသကိးသ့ အီၣ်သကိးသ့ ပှၤကညီမ့ၢ်အိၣ်ဒီးတၢ်ခွဲးတၢ်ယာ် မ့ၢ်အိၣ်ဒီး ထံတၢ်က့ဒီး တအိၣ်ဒီးတၢ်ဒူၣ်တၢ်ဆၢလၢပှၤနီတဂၤဖီခိၣ် ပယီၤဟဲအိၣ်ဒီးယၤတသ့ဘၣ်, မိၢ်အိၣ်ဒီးယၤတသ့ဘၣ်, ကရံၣ်နံၣ်အိၣ်ဒီးယၤတသ့ဘၣ်, တမ့ၢ်ဒ်န့ၣ် အိၣ်သ့မၤသ့အီၣ်သ့, ဘၣ်ဆၣ်နာ်က့ဒီး ထံကီၢ်တဘ့ၣ်အိၣ်ဒီးအတၢ်စိတၢ်ကမီၤဒၣ်ဝဲ ထံကီၢ်အိၣ်ဒီးတၢ် ထံရူၢ်ကီၢ်သဲးဒၣ်ဝဲန့ၣ် မုၢ်တနံၤမ့ၢ်ပၢတၢ်ပြးန့ၣ်ဒီး ပှၤဖဲလဲၣ်တဖုမၤသကိး တၢ်အၢတၢ်သီမ့ၢ်ဂ့ၤ တၢ်တဘၣ်လီၢ်ဖီဒ့မ့ၢ်ဂ့ၤန့ၣ် အဝဲန့ၣ်အိၣ်လၢထံကီၢ်တၢ်သိၣ်တၢ်သီ ဥပဒေ အဖီခိၣ်, ပှၤကိးဂၤဒဲးကဘၣ်လဲၤလၢထံကီၢ်အတၢ်သိၣ်တၢ်သီအဖီခိၣ်လီၤ. ပမ့ၢ်က့ၤကွၢ်လၢအတၢ်ဖံးတၢ်မၤအံၤန့ၣ်ဒီး လီၢ်ကီၢ်ဟီန့ၣ် ကီၢ်ထံကီၢ်န့ၣ် ကီၢ်သူလ့ၤ မၤတၢ်ဟီန့ၣ် တမ့ၢ်တၢ်လၢသဘျ့လၢပှၤနီတဂၤဂီၢ် အိၣ်ဒၣ်ထဲဟံးအနၢ် ဟံးပၢ်ဝၤ အဲၣ်ဒိးဒိၣ်စိဒိၣ်ကမီၤ တအဲၣ်ဒိးထီၣ်ထီၣ်မးထီၣ်လိာ်သး တအဲၣ်ဒိးဝံၤထီၣ်လိာ်သး, အဃိသတးန့ၣ်ဒီး ပကမၤန့ၢ်ထံမၤန့ၢ်ကီၢ်အဂီၢ်ဒီး ပမ့ၢ်ဒုးအီၤ ပဒုၣ်ပဒါမ့ၢ်လီၤပှီၢ်ထဲလဲၣ်လီၤပှီၢ်ဘၣ်ဆၣ်နာ်က့ဒီး ပကအိၣ်ဒီးတၢ်ပၢတၢ်ပြးန့ၣ် ယၤတဂၤယတၢ်က့ၤကွၢ်ဒ်န့ၣ်ဒီး ကျဲမ့ၢ်အိၣ်ဘၣ်ဖုးသၢပျၢၤဒ်န့ၣ် ပထံဖိကီၢ်ဖိမ့ၢ်ဂ့ၤ အအိၣ်မူလၢပဆိးပကျါဒီးကဒိၣ်ထီၣ်ထီထီၣ်ဝဲကန့ၢ်ကသ့ဧါ. တၢ်တန့ၢ်ထံကီၢ်ဝဲအံၤ တၢ်ဂဲၤလိာ်အဖၢမုၢ်မး တၢ်ကတိၤအိၣ်ဖျါထီၣ်ဒၣ် အိၣ်ထဲဒၣ် ပတဲလဲၣ် တၢ်ဒိၣ်စိအတၢ်ကတိၤလီၤ. တၢ်ဆီၣ်လီၤသးဒီးတၢ်ကမၤစၢၤလိာ်သး တၢ်ကဝံစၢၤယဲၢ်စၢၤလိာ်သး တၢ်ကပုၢ်လိာ်စိာ်လိာ်သးဒီး ပာ်မဲာ်တထံၣ်ကမူ ပာ်မဲာ်ထံၣ်ဂၤကမူပှၤလၢအမဲာ်တထံၣ် ပှၤခီၣ်တဂ့ၤတဂၤဒီးပှၤခီၣ်ဂ့ၤကမူအီၤတမ့ၢ်ဒီး ပုၢ်လီၤဃံၤဒီးဝဲၢ်ယီၤလီၤ ဝဲၢ်လီၤဃံၤဒီးပုၢ်ယီၤလီၤဒီး အဝဲန့ၣ်ပပှၤကလုာ်ကဒိးန့ၢ်တၢ်န့ၢ်သါန့ၣ် ယၤတဂၤယတၢ်ကွၢ်ယတၢ်ဟ့ၣ်ထီၣ်တၢ်ထံၣ်န့ၣ် ကီဒံးဝဲဒိၣ်မးလီၤ. အဝဲန့ၣ်တခါ ဒီးခံခါတခါန့ၣ်ဒီး တၢ်လၢယအဲၣ်ဒိးတဲထံဖိကီၢ်ဖိကမျၢၢ် ဒီးတကတီၢ်ဃီယအဲၣ်ဒိးတဲ KTLA ခိၣ်နၢ်ဒိၣ်ပှၤလၢအဆံးကတၢၢ် တခီန့ၣ် ဒ်ပသရၣ်ရှါန့ၣ်တဲဝဲအသိးလီၤ. ပဝဲဒၣ်ပအိၣ်လၢကမျၢၢ်လီၤ. ဒီးပမ့ၢ်ကီၢ်သူလ့ၤဖိမုၣ်ဖိခွါ ဒီးပမ့ၢ်ကီၢ်သူလ့ၤဖိလံၤ ပအိၣ်ဖျဲၣ်လၢထံကီၢ်တဘ့ၣ်လၢအပူၤန့ၣ် ပမိၢ်ပၢ်ယွၤဝဲလၢကီၢ်သူလ့ၤလၢပျၢၤလၢကစၢၢ်လံၤလံၤ ဒီးပမ့ၢ်ကီၢ်သူလ့ၤဖိလံၤ ပအိၣ်ဘၣ်လၢအပူၤခါဒီး တၢ်ခိတၢ်သွဲ တၢ်ခိတၢ်ကီၢ်လၢစံာ်ခိခုၣ်ခိတၢ်ဖဲပမၤသ့မၤန့ၢ်ဒီး ပတလဲၤ ပတဟဲဟံၣ်ဆူယိၤကီၢ် ပတလဲၤဟံၣ်ဆူမ့ၢ်အီၤလဲၣ်ဘၣ်. ပဟ့ၣ်ဒၣ်ပခိၣ်ပနၢ် ပဟ့ၣ်ဒၣ်ထံကီၢ်ဘ့ၣ်လၢပအိၣ်လၢအပူၤဒ်ကီၢ်သူလ့ၤ ကီၢ်သူလ့ၤဖိလံၤလီၤ ကီၢ်သူလ့ၤခိၣ်နၢ်လီၤ. အဃိသတးန့ၣ်ဒီး ပမ့ၢ်ကီၢ်သူလ့ၤဖိလံၤအသိးန့ၣ် ပမ့ၢ်ကီၢ်သူလ့ၤဖိလံၤအသိးန့ၣ်ဒီး တၢ်လၢယအဲၣ်ဒိးတဲကီၢ်သူလ့ၤ KTLA ခဲန့ၣ် ယအဲၣ်ဒိးတဲလၢ ဒ်သုဂဲၤထၢၣ်အသိး ပှၤမ့ၢ်ထံၣ်သုလၢဒ်လဲၣ်ဒ်လဲၣ်ဘၣ်ဆၣ်နာ်က့ဒီး တၢ်နီၣ်ဂံၢ်တၢန့ၣ် သုကဘၣ်မၤဘၣ်လီၢ်ဘၣ်စးသုတၢ်ပၢတၢ်ပြး မၤဂ့ၤထီၣ်သုတၢ်ပၢတၢ်ပြး တဘျီတခီၣ်န့ၣ် သုးဖိသံၣ်ဖိအတၢ်ဟူးတၢ်ဂဲၤတၢ်တဘၣ်လီၢ်ဘၣ်စးလၢကမၤဘၣ်ဒိ ပပှၤ ပှၤဂ့ၢ် သုထံဖိကီၢ်ဖိမ့ၢ်ကမၤဘၣ်ဒိလိာ်သးကဒဲကဒဲလၢ သုဖီၣ်တၢ်စုကဝဲၤတၢ်ပၢတၢ်ပြးအဖီခိၣ်မ့ၢ်သုကဲခိၣ်ကဲနၢ်န့ၣ် ဒိသူၣ်ဒိသးတၢ် သုတကဲထီၣ်တၢ်လီၤဃံၤလၢသုထံဖိကီၢ် သုးမုၢ်သံၣ်ဘိအဂီၢ်မ့ၢ်ဂ့ၤန့ၣ် ခိၣ်နၢ်သူၣ်ဒူကိးဂၤဒဲး ပာ်သူၣ်ပာ်သးအီၤ ဘၣ်မနုၤလဲၣ် ခဲအံၤသုဆၢထၢၣ်အီၤန့ၣ်ဒီး ဘၣ်တၢ်ကွၢ်စူၣ်ကွၢ်လဲၤသုလၢကျဲအါဘိ ဒ်သိး သုတကဲထီၣ်တၢ်လီၤဃံၤလၢထံဖိကီၢ်ဖိအဂီၢ်မ့ၢ်ဂ့ၤ, သုသုးမုၢ်သံၣ်ဘိလၢသုမၤသကိးတၢ် သုဆၢထၢၣ်သကိးမ့ၢ်ဂ့ၤန့ၣ်ဒီး ပာ်သူၣ်ပာ်သးထီဘိတခါ, ခံခါတခါဒီးခိၣ်နၢ်တဂၤတဂၤလၢတၢ်လီၢ်တတီၤတီၤလၢသုဆီလီၤ တၢ်လီၢ်တတီၤတီၤန့ၣ် အိၣ်ဒီးတၢ်ဆဲးကျိးဆဲးကျၢလိာ်သး, တၢ်ဂံၢ်တၢ်ဘါမ့ၢ်တလၢတပှဲၤန့ၣ် ဆဲးကျၢဆဲးဂာ်လၢသုခိၣ်သုနၢ်ဒီး သုခိၣ်သုနၢ်န့ၣ်ဒီး ကဆဲးကျၢဆဲးဂာ်က့ၤ သုထံဖိကီၢ်ဖိလၢသုလိၣ်တၢ်မၤစၢၤဒ်လဲၣ်, ကစုစုန့ၣ်လၢကဘၣ်လီၢ်ဖီဒ့အဂီၢ်, လၢတဘၣ်လီၢ်ဖီဒ့အဖီခိၣ်န့ၣ် ပမ့ၢ်က့ၤကွၢ်တၢ်ကစီၣ်မ့ၢ်ဂ့ၤ တၢ်ပိာ်တၢ်တဲန့ၣ်သီၣ်ထီၣ်လံ. ပှၤအဲၣ်လၢန့ၣ်ဖုလၢန့ၣ်ဖုပှၤတအဲၣ်ဘၣ်, ပှၤဆီၣ်ထွဲလၢန့ၣ်ဖုလၢန့ၣ်ဖုပှၤတဆီၣ်ထွဲဘၣ်. အဃိသတးန့ၣ်ဒီး ဖျါအသးန့ၣ်ဒီး တၢ်ပယၣ်ဖးဒ့န့ၣ် သးကအိၣ်ထီၣ်တစဲးတစဲးလံ. ဒီးသုတကဲထီၣ်တၢ်လီၤဃံၤတဂ့ၤ, သုကကဲထီၣ်တၢ်ကပီၤတဖျၢၣ်ဒီး ခါဆူညါပှၤက ထံဖိကီၢ်ဖိကနာ်န့ၢ်က့ၤသုမ့ၢ်ဂ့ၤ, ဒီးထံဖိကီၢ်ဖိကပာ်လုၢ်ပာ်ပှ့ၤသုမ့ၢ်ဂ့ၤ, ခါဆူညါဒီး သုတၢ်ပညိၣ်တၢ်ကွၢ်စိကလၢထီၣ်ပှဲၤထီၣ်မ့ၢ်ဂ့ၤန့ၣ်ဒီး နီၣ်ဂံၢ်တၢန့ၣ် ဒိးသန့ၤထီၣ်သုသးလၢသုခိၣ်သုနၢ်, ဒီးဒိးသန့ၤထီၣ်သုသးလၢသုမုၢ်သံၣ်ဘိ, ဒိးသန့ၤသုသးလၢသုထံဖိကီၢ်ဖိ, ဒီးတၢ်လၢသုမၤအခါန့ၣ် ပလီၢ်သးသုသးလၢ သုတကဲထီၣ်လၢၢ်ဘၣ်တိၢ်တြဲၤကးတံာ်လၢ ပှၤနာ်န့ၢ်သုလံဒီး ပှၤတနာ်န့ၢ်သုတစှၤလီၤတဂ့ၤအဂီၢ် ကအါထီၣ်န့ၣ်ဒီး ခိၣ်နၢ်သိၣ်ဒူခဲလၢာ်ပာ်သူၣ်ပာ်သး, အဝဲန့ၣ်တၢ်တခါလၢယအဲၣ်ဒိးတဲ KTLA တခါ, ဒီး ယအဲၣ်ဒိးတဲသီတခါ ထံဖိကီၢ်ဖိကမျၢၢ် တဘျီတခီၣ်န့ၣ် ပတဲလၢ ပလိၣ်ဘၣ်ထံ ပလိၣ်ဘၣ်ကီၢ် ပလိၣ်ဘၣ်တၢ်ခွဲးတၢ်ယာ် ပလိၣ်ဘၣ်တၢ်သဘျ့ ပလိၣ်ဘၣ်တၢ် ပအဲၣ်ပပှၤကလုာ်, မ့မ့ၢ်တဘျီတခီၣ်ဒီး ယၤတဂၤယကွၢ်လၢမဲာ်ကနၣ်လၢနၤလၢ social media ခဲအံၤန့ၣ်ဒီး ပမ့ၢ်တဘျီဘျီန့ၣ်ဒီး ပအဲၣ်ပပှၤကလုာ်န့ၣ် ပအဲၣ်လၢပထးခိၣ်, ဒီးပအဲၣ်ဒိးဆံးတၢ်ဒံး. အဃိန့ၣ် ပှၤသးပှၢ်တဲ မိၢ်အဲၣ်အဖိအဲၣ်ဒိးဆံး, မိၢ်သံအဖိယီၢ်ကွၢ်ချံး. အဃိသတးန့ၣ်ဒီး ပထံၣ်ဘၣ်လၢ ပဝဲထံဖိကီၢ်ဖိန့ၣ် တဘျီခီၣ်န့ၣ် ပတၢ်လိၣ်က့ၤ တမ့ၢ်ထဲလၢပသုးမုၢ်သံၣ်ဘိလိၣ် ပခိၣ်ပနၢ်တနီၤလိၣ်ဘၣ်. ပထံဖိကီၢ်ဖိန့ၣ် ပဝဲပတၢ်လိၣ်ဖးဒိၣ်. ပဟဲအိၣ်လၢထံဂၤကီၢ်ဂၤအံၤ ပထံၣ်ဘၣ်လၢပသုးမုၢ်သံၣ်ဘိ ပခိၣ်ပနၢ်တနီၤ ပသုးမုၢ်သံၣ်ဘိတနီၤ ပာ်ဂံၢ်ပာ်ဘါအထံဖိကီၢ်ဖိ, ဒီးပဝဲနာ်က့ ပပာ်ဂံၢ်ပာ်ဘါပခိၣ်ပနၢ်ပသုးမုၢ်သံၣ်ဘိ, အိၣ်ဒီးပုၢ်ဒီးဝဲၢ်ဘူးတံၢ်ညၣ်တံၢ်ခဲလၢာ်ခဲဆ့. အဃိသတးန့ၣ် တၢ်လၢယအဲၣ်ဒိးတဲခဲ ခဲအံၤတၢ်လၢသုအဲၣ်ဒိး သုမ့ၢ်ဆီၣ်ထွဲတၢ်န့ၣ်ဒီး ပဝဲထံဖိကီၢ်ဖိန့ၣ် အိၣ်ဒီးတၢ်မဲာ်သူမဲာ်ဂီၤတဂ့ၤ. သုမ့ၢ်လီၢ်ကီလၢသုခိၣ်သုနၢ် သုထံဖိ သုးမုၢ်သံၣ်ဘိအတၢ်ထံၣ်တၢ်ဆိကမိၣ်လီၤပလိာ်န့ၣ်, သုမ့ၢ်ဆီၣ်ထွဲ KTLA မ့ၢ်ဂ့ၤ, KNLA မ့ၢ် KNDO မ့ၢ် ဝဲၤကီၢ်ဝဲၤသးမ့ၢ်ဂ့ၤန့ၣ်ဒီး သုကဘၣ်လဲၤအဃူဃူ အဒိပဟံၣ်တၢ်အဒိတခါ, သုကဆှၢလီၤစ့တကလီၢ်လီၤ. ကဲ ဟ့ၣ်လီၤန့ၢ်ပှၤလၢ KTLA ခံကလး, မ့မ့ၢ် တကလီၢ်န့ၣ်ဒီး ဟ့ၣ်လီၤန့ၢ်ပှၤ KTLA န့ၣ် ခံကလီၢ်, KNLA ခံကလီၢ်, KNDO ခံကလီၢ်, ဒီးသုးပာ်ဖှိၣ်န့ၣ်ခံကလီၢ်, ဒ်သိးလၢ PDF န့ၣ်ခံကလီၢ်, ပကဘၣ်မၤဒ်န့ၣ်, ဒီးပမ့ၢ်မၤဒ်န့ၣ်န့ၣ်ဒီး ပကထံၣ်ဘၣ် ခိၣ်နၢ်သူၣ်ဒူ မ့မ့ၢ်ဒီး ဆၢထၢၣ်လၢသးကမၤနံၤခွဲးယာ်ဒဲးကထံၣ်အီၤ, ပဝဲပတၢ်ထံၣ်ခါအံၤ ပတဲလၢပလဲၤဒုးဒၣ် KTLA တလိၣ်လဲၤဘၣ်, ပကမၤထဲဒၣ်ပ KNLA KNDO လီၤ. ဒီးပမ့ၢ်မၤကါအံၤဒီး ပလဲၤကပာ်ဃာ်ဒီးပသုးတဖုလံ, ဒီးပဝဲထံဖိကီၢ်ဖိလၢဆီၣ်ထွဲပှၤ ဆီၣ်ထွဲပှၤဒ်သိးသိးတအိၣ်ဒီးတၢ်ဒူၣ်တၢ်ဆၢဘၣ်, လိၣ်ဘၣ်တၢ်ခွဲးတၢ်ယာ်သပှၢ်တၢၢ် လိၣ်ဘၣ်ထံဒီးကီၢ်ဘၣ် လိၣ်ဘၣ်ထံကီၢ်သပှၢ်တၢၢ်လီၤ. ပထံဖိကီၢ်ဖိအံၤ ဆီၣ်ထွဲမၤစၢၤပှၤန့ၣ် တအိၣ်ဒီးတၢ်ဒူၣ်တၢ်ဆၢဘၣ်, သုးဖဲလဲၣ်တဖုတအိၣ်ဒီးတၢ်ဒူၣ်တၢ်ဆၢလၢအဖီခိၣ်ဘၣ်. KTLA ဒီးမၤစၢၤဝဲ, KNLA ဒီးမၤစၢၤဝဲ, KNDO ဒီးမၤစၢၤဝဲ, ပှၤမ့ၢ်ထံၣ်ဒ်န့ၣ်ဒီး ပမ့ၢ်မၤန့ၣ်ဒီး ယံာ်ထီၣ်ယံာ်ထီၣ်ဘျီဒီး ပသုးမုၢ်သံၣ်ဘိနာ်က့ဒီး လၢအမဲာ်ကၠီၣ်သးအီၤ အဃံတၢ်ဘျဲးယိာ်တၢ်နုာ်ဒီး ကထံၣ်လီၤက့ၤဝဲဒၣ် အတၢ်အိၣ်လီၤဖးလိာ်သး, အကထံၣ်လီၤက့ၤဝဲဒၣ် တၢ်ကွၢ်ကပာ်လိာ်သး တၢ်ထံၣ်ဒိၣ်လီၤသးတကပၤဒီး ကထံၣ်လီၤက့ၤဝဲတၢ်ဂံၢ်စၢ်ဘါစၢ်ဒီး ကသ့မၤဃူမၤဖိးက့ၤတၢ်န့ၣ်ဒီး ပဝဲကမျၢၢ်စ့ၢ်ကီး တၢ်လၢပကဆီၣ်ထွဲမၤစၢၤတၢ်န့ၣ် ခါဆူညါပကပာ်သူၣ်ပာ်သး အိၣ်ဒီးတၢ်ဒူၣ်တၢ်ဆၢတဂ့ၤ. ပမ့ၢ်လီၢ်ကီထံကီၢ်န့ၣ် ပှၤသးပှၢ်တဲဝၣ်တဘိတတၢၢ်ထံဘၣ်, ဘုတဖျၢၣ်န့ၣ်တကဲသံဘၣ်, ဝၣ်ဘိန့ၣ်ဝၣ်တၢၢ်ထံ, ဘုအဖျၢၣ်န့ၣ်ဘုကဲသံ ဆှးဘံၣ်န့ၣ်ဆှးဘံၣ် ဆှးဘံၣ်ဆှးကျၢၤ. အဃိသတးန့ၣ် ပဝဲထံဖိကီၢ်ဖိစ့ၢ်ကီး တၢ်လၢပဆီၣ်ထွဲခဲအံၤန့ၣ် ပသုတအိၣ်ဒီးတၢ်ဒူၣ်တၢ်ဆၢလၢၤတဂ့ၤ. ပမ့ၢ်မၤစၢၤ KNLA မ့ၢ်ဂ့ၤ, KNDO မ့ၢ်ဂ့ၤ, PDF သုးပာ်ဖှိၣ်မ့ၢ်ဂ့ၤဒီး ပသုတသးပ့ၤနီၣ် KTLA တဂ့ၤ. ပမ့ၢ်မၤစၢၤ KTLA န့ၣ်က့ တဘၣ်သးပ့ၤနီၣ် KNLA တဂ့ၤ. ပမ့ၢ်မၤစၢၤ KNLA န့ၣ် သးပ့ၤနီၣ် KNDO တဂ့ၤ. ပမ့ၢ်မၤစၢၤ KNDO န့ၣ် တဘၣ်သးပ့ၤနီၣ် PDF တဂ့ၤ. PDF န့ၣ်က့မ့ၢ် ပှၤတဖုလၢကဲထီၣ် တၢ်ဂံၢ်တၢ်ဘါ အတၢ်ပညိၣ်တၢ်ကွၢ်စိတၢ်လိၣ်ဘၣ် ဒ်သိးပဝဲ ပဂဲၤလိာ် 76 နံၣ်အတၢ်လိၣ်ဘၣ်အဃိသတးန့ၣ်ဒီး ပကပာ်သူၣ်ပာ်သးကီး ပဝဲထံဖိကီၢ်ဖိကမျၢၢ်လၢထံဂၤကီၢ်ဂၤမ့ၢ် ထံလီၢ်ကီၢ်ပူၤမ့ၢ် ခဲလၢာ်န့ၣ် ပကပာ်သူၣ်ပာ်သးကီးတက့ၢ်န့ၣ် အဝဲန့ၣ်မ့ၢ်ယတၢ်တခါလၢ ယကွၢ်အီၤ ယကနၣ်အီၤဒီး ယဟ့ၣ်ထီၣ်တၢ်ထံၣ် မ့ၢ်ဘၣ်ဒီးဟံးန့ၢ် မ့ၢ်ကမၣ်ဒီးတဲကွံာ် ယအဲၣ်ဒိးတဲထဲလီၤမးသရၣ် နမ့ၢ်န့ၣ်ထံၣ်ဒ်လဲၣ်. ယကနၣ်ဒ်နတဲလၢပှဲၤလီၤ တၢ်ဆၢကတီၢ်ဒ် ဘၣ်ဒီးလံ နာ်က့န့ၣ်ဒီး အဲၣ်ဒိးတဲတစဲးဖိလၢခံဒံးလီၤ. ခီဖျိလၢပအိၣ်ဒီးတၢ်သံကွၢ်လၢပသရၣ် ပသုးခိၣ် ပခိၣ်ပနၢ်ဖးဒိၣ်တဂၤ တၢ်သံကွၢ်ဒီးအဃိ တၢ်ဃ့ဒီးအဃိန့ၣ်ဒီး ပကတဲဒ်လီၤ. မ့ၢ်ဝဲဒ်ဒ် ပက့ၤတသ့ဘၣ်, နမ့ၢ်ပက့ၤပၢဒီးနာ်က့ဒီး ဘူးဆံသူၣ်တဟ့ၣ်ပှၤခွဲးဘၣ်, လၢပကက့ၤသူၣ်ဒီးထံကီၢ်လၢအမ့ၢ်အတီ တၢ်ပၢတၢ်ပြးသဲစးဒိၣ်စိဒီး ပကက့ၤဒ်ဝဲတၢ်တဟ့ၣ်ပှၤခွဲးအယာ်ဘၣ်. အဃိန့ၣ်ဒီး ပဃ့ဝံသးစူၤဘၣ်နၤ လၢပက့ၤတသ့ဘၣ်, ဒီးပတၢ်ခွဲးတၢ်ယာ်တအိၣ်ဘၣ်, ပနၢ်ပၢၢ်နဟီ နအဲၣ်ဒိးပှၤန့ၣ် ပအဲၣ်ဒိးတဲနၤဒ်န့ၣ်လီၤ. ဒီးအဝဲ ဒ်သိးလၢပကက့ၤဘၣ်သဘျ့အဂီၢ်ဒီး အိၣ်ဒီးနၤဒီး ဘိၣ်မုၢ်ဆံသူၣ် နကတဲသကိး နကမၤသကိးဒ်လဲၣ်ဟီဒီး ပတသ့ၣ်ညါဘၣ်. နကအီၣ်သကိးအီသကိးဧါ မ့ၢ်နကမၤဒ်လဲၣ်ဟီဒီး အဝဲတၢ်ဆၢကတီၢ်လၢအိၣ်လၢနစုပူၤလၢလၢပှဲၤပှဲၤလီၤ. ဒီးလၢခံကတၢၢ်န့ၣ်ဒီး တခါဒီးဒ်သိးနတဲတၢ်ဆီၣ်ထွဲမၤစၢၤန့ၣ် အဝဲန့ၣ်ဒ်မ့ၢ်သပှၢ်ကတၢၢ်လီၤ ဂ့ၤခဲလၢာ်လီၤ. နာ်က့တဘျီတဘျီဃီ တၢ်မိၣ်ဟ့ၣ်ကူၣ်လိာ်ညီသး ကမျၢၢ်ဖိန့ၣ်န့ၣ် အိၣ်ဃိဒိကနၣ်ဃဲးတဘီ ခိၣ်လၢကွၢ်လၢပှၤလၢအကဂဲၤဆၢထၢၣ်ကဒုးထံဒုးကီၢ်က ပာ်ဖျါထီၣ်တၢ်သိၣ်တၢ်သီသဲစးဒိၣ်စိဒီးမၤတၢ်လီၤတံၢ်လီၤဆဲးလၢလဲၤလၢကီၢ်သူလ့ၤထံသဘျ့ကီၢ်သဘျ့ တဖုန့ၣ်ဒီး မ့ၢ်ပကဆီၣ်ထွဲညီတဖုန့ၣ်လီၤ မ့တမ့ၢ် တၢ်အံၤဘျီဒီးပမၤဂ့ၤအကဖုကပၤအါ လၢနဖုဒီးအကဲပှၤကညီက့ၤဒီးဘျီဒီး အခီပညီန့ၣ်ဒီး အတဒုးန့ၢ်ထံဒုးန့ၢ်ကီၢ်ဒီးဆီၣ်ထွဲ အဒုးန့ၢ်ထံဒုးကီၢ်ဒီးဆီၣ်ထွဲဒီးဆီၣ်ထွဲခဲလၢာ်ဘျီ အလဲၤက့ၤလီၤမ့ၢ်က့မကၤမ့ၢ်အလိၤက့ၤလၢပတၢ်ဆီၣ်ထွဲဒ်သိးနတဲန့ၣ် ခီဖျိဆီၣ်ထွဲဘၣ်ခံကပၤလၢာ်ဘျီ အလဲၤတသ့က့ၤတသ့လၢ မ့မ့ၢ်ပတုာ်ထီၣ်တပၤလီၤတံၢ်လီၤဆဲးဒီး ပျဲမူအီၤတကပၤမ့ၢ် အခီပညီဒီး မ့မ့ၢ်အကလဲၤတမံၤဧါ မ့တမ့ၢ်လီၤဒီး အဝဲအီၣ်သ့လီၤခံကပၤလၢာ်ဒီး လၢနပၤဒီးအီၣ်သ့ဒီး မူကဲအံၤသ့လီၤ နဆီၣ်ထွဲ တဲဝဲလ့ပၤဒီးကမျၢၢ်ဆီၣ်ထွဲဘၣ်ဒီးဘၣ်ယံာ်လီၤ အခီပညီဒီးမ့ၢ် အလဲၤတတုၤက့ၤတတုၤလၢနီခီဘၣ်ဟါ မ့ၢ်ဘျီတဘျီဘျီဒီး ကွၢ်ကွၢ်ကွၢ်ပှၤဆီၣ်ထွဲတၢ်ကျါဒီး တၢ်မိၣ်တဲလိာ်ညီသး နာ်က့ဟီဒုးအိၣ်ဒၣ်လၢ ကမျၢၢ်တဂၤတဂၤ ပတၢ်ပာ်သးလီၤ ပကဲပှၤကညီလီၤ အဃိန့ၣ်ဒီး အအံၤခါဒုးအိၣ်လီၤ ပတဲဟူတဲသးလိာ်သးတကဲး ပကတဲအဂ့ၢ်အကျိၤလၢခံဒ်အိၣ်ဒီဒူၣ်ဒံး တၢ်သ့ၣ်တဖၣ်အံၤ ကမျၢၢ်တၢ်ဂံၢ်ဆူၣ်ဘါဆူၣ်န့ၣ် လၢပကမၤသကိးဆူညါဒ်လဲၣ်အိၣ်ဒီဒူၣ်ဒံး အဃိဒီး တဟါညါဒ် ပတဲသကိးတၢ်ဒ်နၢ်ရံၣ်နၢ်ဖီဒ် ဘၣ်တကိးဘၣ်ဒွးကစီဒီလီၤ. အဃိန့ၣ်ဒီး ပက ဟ့ၣ်လီၤက့ၤနၤ တၢ်ဆၢကတီၢ် တဲကျၢၤတံၢ်ကွံာ်လၢခံကတၢၢ်န့ၣ်ဒီးဝံၤလီၤ. မ့ၢ်တၢ်ဘျုးလီၤ. ပသးခုစံးဘျုးဘၣ်ပဒီပုၢ်ဒီဝဲၢ် ပသရၣ်သမါ မိၢ်ပၢ်သူၣ်က့သးပှၢ် ဒိၣ်ဆံးပြံသွါ ဒီးပဒီပုၢ်ဝဲၢ်ခိၣ်နၢ်သရၣ်သမါလၢကွၢ်လၢ social media ဒီးဟ့ၣ်ဂံၢ်ဘါပှၤလၢ ပတၢ်တဲသကိးဒီးပသရၣ်စၢ်လၢ ကတီၢ်ဒီးနၣ်ရံၣ်အံၤ ပအိးထီၣ် comment လၢသုဂီၢ်လီၤ. ပတပ့ၤ comment ဘၣ်. ဒီးပအဲၣ်ဒိး ပတၢ်ဟ့ၣ်ထီၣ်ပတၢ်ထံၣ် ပတၢ်ပညိၣ် ပတၢ်ကွၢ်စိခါဆူညါအံၤ အလီၢ်မ့ၢ်အိၣ်လၢသုဟံၣ်ကွံာ်အဖးပှၤမ့ၢ်ဂ့ၤ, ဒီးမ့ၢ်တလိၣ်ဘၣ်သုနၢ် မ့ၢ်တဘၣ်သုသူၣ်သုသးနာ်က့ဒီး ဟ့ၣ်ထီၣ်ပှၤလၢ comment သ့, ကွဲးဒုးသ့ၣ်ညါက့ၤပှၤသ့, ဒီးပတၢ်ထံၣ်တၢ် သုတၢ်ထံၣ်တၢ်ဆိကမိၣ်မ့ၢ်ဒိၣ်မ့ၢ်ယိာ်မ့ၢ်အါန့ၢ်ပှၤ, တၢ်လၢပတဲဒီးမ့ၢ်တဘၣ်လိာ်ဖိးဒ်ဒီးသုတၢ်တဲ တၢ်လၢပတနၢ်ပၢၢ်အီၤန့ၣ်ဒီး သုဟ့ၣ်ထီၣ်ပှၤ သုဒုးသ့ၣ်ညါပှၤခီဖျိလၢ comment သ့ဝဲဒၣ်ဂ့ၤဂ့ၤန့ၣ်လီၤ. ဒီးပစံးဘျုးဘၣ် လၢခံကတၢၢ် ပစံးဘျုးဘၣ်ပဒီပုၢ်ဒီဝဲၢ်ကိးဂၤဒဲး, မ်သုပှဲၤဒီးနီၢ်ခိနီၢ်သးတၢ်ဂံၢ်တၢ်ဘါအလၢပှဲၤတဂၤဒီးကိးနီၢ်ဂၤဒဲး, ဒီးတခီစံးဘျုးဘၣ်က့ၤပသရၣ်စၢ်န့ၣ်လီၤ. တနံၤပှၤတၢ်ဆၢကတီၢ်တၢ်ခွဲးတၢ်ယာ်လီၤ. တၢ်ဘျုးဒိၣ်မးနီၢ်သရၣ်နီၤ, တၢ်ဘျုး တၢ်ဘျုး ယွၤဆိၣ်ဂ့ၤ.